လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤ ဟံးန့ၢ်ဝဲဒၣ် တၢ်ကစီၣ်တခါလၢ KIC အဝဲကွဲးဃာ်ဝဲဒၣ်လၢပယီၤကျိာ်လၢမဟါတနံၤလံ. ဒီးဒ်သိးဒီးတၢ်ကစီၣ်တခါအံၤ ကကဲထီၣ်ဝဲဒၣ်လၢပှၤကညီကျိာ်န့ၣ်ဒီး ယမၢဝဲဒၣ်ယဒ့ခွါသွံၣ်ဘှဲ မိၤဆိပျုၢ် အဝဲဒၣ်မၤစၢၤယၤ အဃိသတးဒီးန့ၣ်ဒီး လၢတၢ်တဝံခိၣ်ဒိၣ်ခံဃၢဘၣ် အဝဲထံၣ်လီၤဝဲဒၣ်ယ message ဘျီန့ၣ်ဒီး ကွဲးဒုးကဲထီၣ်န့ၢ်ကဒါက့ၤယၤ လၢပှၤကညီကျိာ်တပျၢ်ဃီန့ၣ်လီၤ. အဃိဘၣ်စံးဘျုးစံးဖှိၣ်ဘၣ်အီၤဒိၣ်မးန့ၣ်လီၤ. ကဲ ဒီပုၢ်ဝဲၢ်သ့ၣ် တၢ်ကစီၣ်တခါအံၤန့ၣ်ဒီး KIC ကွဲးလီၤဝဲဒၣ် အခိၣ်တီတဲဝဲဒၣ်လၢတၢ်ကစီၣ် တၢ်ဂ့ၢ်ခိၣ်တီလၢအလါ 10 အတီၢ်ပူၤ သုးမီၤစိရိၤ ဟဲပာ်လီၤတၢ်စုကဝဲၤဆူ KNLA သုးပာ်ဖှိၣ်အစုဒုၣ်စုတီၤဖီလာ် ထီၣ်ဘးဝဲအဂၤ 70 အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီ ပယီၤသုးသ့ၣ်တဖၣ်န့ၣ် လၢအလါ 10 တီၢ်ပူၤ တဲဝဲဒၣ်လၢဟဲပာ်လီၤဝဲဒၣ်တၢ်စုကဝဲၤ လၢကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ်စုပူၤအဂၤ 70 ထီၣ်ဘးဝဲဒၣ်လံ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲမဟါတနံၤဖဲ 3 3 2025 န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်သိးဒီးကီးတရံးအ့ရှါ ကျဲမုၢ်သီအံၤ တၢ်ဟဲထီၣ်မၤန့ၢ်က့ၤ ဒီးဟဲထီၣ်ဟံးန့ၢ်က့ၤဟီၣ်ကဝီၤတဖၣ် ဒီးဖီၣ်ဂၢၢ်ဖီၣ်ကျၢၤ ပၢၤဃာ်ဝဲကန့ၢ်က့ၤအဂီၢ် မီၤစိရိၤဒုးယၤရဲၣ်ကျဲၤလၢအမ့ၢ် အောင်ဇေယျ သုးကျိၤ လၢအဟဲထီၣ် တၢ်ဘၣ်သဂၢၢ် ခီၣ်ဆၢဒုးတြီဆၢအီၤလၢအမ့ၢ် KNLA တီခိၣ်ရိၣ်မဲဝဲ တၢ်ပၢၢ်ဆၢသုးပာ်ဖှိၣ်တဖၣ်အဘၢၣ်စၢၤ လၢအလါ 10 အတီၢ်ပူၤအံၤ သုးမီၤစိရိၤတဖၣ် ဟဲပာ်လီၤတၢ်စုကဝဲၤမ့ၢ်ဂ့ၤ, တၢ်ဖီၣ်သမူချုးလၢတၢ်ဒုးပျီပူၤမ့ၢ်ဂ့ၤ, ပှဲၤထီၣ်ထီၣ်ဘးဝဲ 70 ဂၤဃၣ်ဃၣ်န့ၣ်လီၤ. အဝဲန့ၣ်ဒီးစးထီၣ်ဝဲဒၣ်တၢ်ကစီၣ်တိခိၣ်တကမဲာ်ကကန့ၣ် တဲဝဲဒၣ်လၢပယီၤသုးဒ်သိးဒီးယတဲတ့ၢ်လံအါစုအါဘျီအသိးလီၤ. အသုဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်မူဒါ လၢကဘၣ်ဟဲဖီၣ်ဂၢၢ်ဖီၣ်ကျၢၤ ဟဲဒိၣ်စိဟဲပၢဝဲဒၣ် အ့ရှါကျဲမုၢ်ဖးဒိၣ် စးထီၣ်လၢကီးတရံးတုၤလၢရၤမတံန့ၣ်ဒီး အသုဝဲသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤထီၣ်ဘးဝဲဒၣ်အလါ 10 လံ တဲဝဲ. အဃိသတးန့ၣ် လၢအလါ 10 တီၢ်ပူၤန့ၣ်ဒီး အတၢ်လဲၤသးတကဲထီၣ်နီတမံၤဘၣ် အမဲာ်ညါန့ၣ် အပှၤသ့ၣ်တဖၣ်န့ၣ် တဲဝဲဒၣ် ဟဲအးလီၤဝဲဒၣ်တၢ်စုကဝဲၤ ဟဲဟ့ၣ်လီၤဝဲဒၣ်သးထီၣ်ဘးအဂၤ 70 လံ. ဝံၤလီၤန့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢတၢ်စးထီၣ်ခီၣ်ဆၢ ဒုးဆၢမီၤစိရိၤ အောင်ဇေယျ သုးကျိၤ တၢ်ဟဲထီၣ်အံၤ စးထီၣ်ဝဲဒၣ်ဖဲ 4 9 2024 နံၣ်, ဒီးဆၢကတီၢ်ဖဲ KNLA သုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲ ဟီၣ်ကဝီၤဒ်အမ့ၢ် ကီးတရံးတီနီၢ်ကစၢၢ်ကျဲလီၢ်လံၤ, ကီးတရံးတီနီၢ်ကစၢၢ်အ့ရှါကျဲမုၢ်သီ, ရၤမတံ သ့ၣ်ဃာ်လီၤတီၢ် မီၤစိရိၤဒုးယၤသုးကလၢၤတဖၣ်, ဒီးတုၤဃီၤလၢကီၢ်ဆၢပနံာ်တၢ်ကၤ တၢ်ဆဲးကျိးဟီၣ်ကဝီၤတၢ်လီၢ်တဖၣ် တၢ်ဒုးယံာ်တ့ၢ်ဝဲ ခဲလၢာ်လၢအလါ 10 အတီၢ်ပူၤအံၤ, မီၤစိရိၤသုးတဖၣ် ဟဲပာ်လီၤတၢ်စုကဝဲၤအိၣ်ဝဲထီဘိတပယူာ်ဃီလီၤန့ၣ် ပှၤလၢတၢ်ပၢၢ်ဆၢ သုးပာ်ဖှိၣ်တဖၣ်စံးဝဲန့ၣ်လီၤ. အဝဲန့ၣ်ဒီးအခီပညီန့ၣ် တၢ်ဟူးတၢ်ဂဲၤလၢအလါ 10 အတီၢ်ပူၤန့ၣ်ဒုး အဝဲဒၣ်လၢပယီၤသုးတကပၤန့ၣ် ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. လၢတန့ၢ်ကဒါက့ၤတၢ်လီၢ်တၢ်ကျဲဘၣ်အမဲာ်ညါန့ၣ်ဒီး လၢအပူၤကွံာ်န့ၣ် ပှၤမၤန့ၢ်ကွံာ်အတၢ်လီၢ်သ့ၣ်တဖၣ်တတီၤတတီၤတတီၤန့ၣ်ဒီး တုၤလၢခဲအံၤ အသုဝဲသ့ၣ်တဖၣ်န့ၣ် မၤက့ၤကဒါက့ၤဝဲဒၣ်တန့ၢ်နီတတီၤလၢၤဘၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် ဆၢကတီၢ်တုၤဃီၤလၢလါ December 2024 အတီၢ်ပူၤ တၢ်ဒုးယံာ်ဝဲအလါ 10 တီၢ်ပူၤန့ၣ် KNLA မ့ၢ်ဂ့ၤ PDF မ့ၢ်ဂ့ၤ ဖီၣ်ချုးသမူဝဲမီၤစိရိၤအသုး, ဒီးမီၤစိရိၤသုးတနီၤ ယူာ်ထီၣ်နီတယၢ်ဝါ ဟဲပာ်လီၤတၢ်စုကဝဲၤ အိၣ်ဝဲလီၤ. ဖဲအပူၤကွံာ်လါနိၣ်ဝ့ဘၢၣ် 2024 အခါ ကီးတရံးတကပၤ မီၤစိရိၤသုးကျိၤလၢဟဲထီၣ်တဖၣ် တၢ်ဖီၣ်သမူဒီးပာ်လီၤတၢ်စုကဝဲၤကအိၣ်ဝဲ 30 ဂၤ, ဒီးဆၢကတီၢ်ခဲအံၤ လၢရၤမတံတကပၤ ဟဲပာ်လီၤတၢ်စုကဝဲၤ လၢ KNLA ဂုၢ်သီသုးကျိၤအအိၣ် ထီၣ်ဘးဝဲ 30 ဂၤစ့ၢ်ကီးလီၤ. မ့ၢ်ပာ်ဖှိၣ်ဃုာ်ဒီးတၢ်ဒုးဆၢကတီၢ်တၢ်ဖီၣ်သမူချုးဝဲန့ၣ် ထီၣ်ဘးအဂၤ 70 လံန့ၣ် ဘၣ်ဆၣ်မ့ၢ်ဒွးဃုာ်ဒီးအဘၣ်ဒိဘၣ်ထံးန့ၣ် ထီၣ်ဘးဝဲအဂၤလၢအကယၤန့ၣ်လီၤ. သနာ်က့ ဆၢကတီၢ်ခဲအံၤ အဝဲသ့ၣ်သုးကျိၤတဖၣ် ဟဲထီၣ်သဖှိတၢ်လဲၤလိာ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ဟ့ၣ်လီၤဝဲဒၣ်သးလၢတၢ်လီၢ်ခံတီၤ လၢ Cobra အိၣ်သနာ်က့ တဲဝဲဒၣ်ကအိၣ်အဂၤ 30 ဒီးတဲဝဲဒၣ်တနီၤနီၤန့ၣ်ဒီး ဘၣ်တၢ်ဖီၣ်ချုးအီၤလၢတၢ်ဒုးတၢ်ယၤပူၤအိၣ်က့ၤ မ့ၢ်ဘၣ်ဒွးဃုာ်ဒီး တဲဝဲဒၣ်လၢအဘၣ်ဒိဘၣ်ထံးလၢတၢ်ဒုးပျီပူၤလၢပှၤဖီၣ်ချုးသ့ၣ်တဖၣ်သနာ်က့ ကထီၣ်ဘးဝဲဒၣ်အဂၤလၢကယၤလံ. အဝဲန့ၣ်မ့ၢ်ဝဲဒၣ်ဒုၣ်ဒါ လၢအကိးလီၤဝဲဒၣ်အသးလၢ အောင်ဇေယျ သ့ၣ်တဖၣ်အတၢ်ဟူးတၢ်ဂဲၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်တနံၤအံၤ 31 12 2024 နံၣ်အံၤန့ၣ် KNLA ဂုၤသီအစုဒုၣ်စုတီၤဖီလာ် မီၤစိရိၤအသုးလၢအဟဲပာ်လီၤတၢ်စုကဝဲၤတဖၣ် ဘၣ်တၢ်ဟ့ၣ်လီၤအဝဲသ့ၣ်ခိၣ်ဖး တၢ်ကွၢ်ထွဲကဟုကယာ်အဝဲသ့ၣ် တၢ်ကူစါယါဘျါအဝဲသ့ၣ် ဒီးတၢ်ဆဲးကျၢဆဲးကျိးန့ၢ်က့ၤအဝဲသ့ၣ် ဒီးအဟံၣ်ဖိဃီဖိ တၢ်မၤစၢၤက့ၤအဝဲသ့ၣ်တဖၣ် ဒီးဘၣ်ဆၣ်အါတက့ၢ် ပှၤသ့ၣ်တဖၣ်အံၤ ဟဲနုာ်လီၤလၢအံၤ ဟဲဃ့ၢ်ဖျိးလၢအံၤ တပာ်ဒီးတၢ်စုကဝဲၤဘၣ်န့ၣ်အါဝဲလီၤ. ဟဲဃ့ၢ်သဘျ့ဝဲထဲနီၢ်ကစၢ်တဂၤဒ်န့ၣ်အါဝဲလီၤ. တဲဝဲဒၣ်ဖဲ 31 သီ 12 ဖဲလါလၢာ် ဖဲနံၣ်လၢာ် ဖဲအပူၤကွံာ်န့ၣ်ဒီး အဝဲဒၣ် လၢ ပယီၤသုး လၢအဝဲဒၣ်ဟဲဟ့ၣ်လီၤဝဲဒၣ်သးလၢ Cobra အိၣ်တကပၤန့ၣ် ဘၣ်တၢ်ပာ်ဖျါထီၣ်တဲဝဲဒၣ်လၢ တနီၤန့ၣ်ဒုးအါတၢ်တၢ်တက့ၢ်မး တဲဝဲဒၣ်လၢအသုဟဲဟ့ၣ်လီၤသးန့ၣ် တပာ်ဃုာ်ဒီးတၢ်စုကဝဲၤဘၣ်, ဟဲသဘျ့ဒၣ်တၢ်ထဲအသုဝဲသ့ၣ်တဖၣ်လီၤ. ပာ်ဃုာ်ဒီးတၢ်စုကဝဲၤဒုးကအိၣ်တနီၤက့ၤ အဃိသတးဒီးပှၤသ့ၣ်တဖၣ်န့ၣ်ဒီး တဲဝဲဒၣ်လၢဘၣ်တၢ်ဆဲးကျိးဆဲးကျၢန့ၢ်က့ၤအီၤဒီးအဘူးအတံၢ်ဒီးအဖိအမါသ့ၣ်တဖၣ် အဃိသတး အဝဲန့ၣ်မ့ၢ်တၢ်ဂ့ၤလီၤ. ယဆိကမိၣ်သးပှၤသ့ၣ်တဖၣ်န့ၣ်ဒုးကဘၣ်သးထံၣ် အဝဲဒၣ်အဖိအမါဒၣ်ဃီ, ကဘၣ်သးဆဲးကျိးကဒါက့ၤအမိၢ်ပၢ်သ့ၣ်တဖၣ်ဒၣ်ဃီ. ဝံၤဘျီန့ၣ် ကွဲးကဒီးဝဲဒၣ် တၢ်ဟ့ၣ်လီၤဝဲခိၣ်ဖးတခီ ပှၤလၢအဟဲဃ့ၢ်ပာ်ဃုာ်ဒီးတၢ်စုကဝဲၤတဂၤန့ၣ် တၢ်ဟ့ၣ်လီၤဝဲအကလီ 30 ကးလီၤ. စုကဝဲၤမ့ၢ်တပာ်တခီ တၢ်ဟ့ၣ်ဝဲ 1 ကလီကးန့ၣ်လီၤ. ဘၣ်ဆၣ်တနီၤဟဲစိာ်ဃုာ်ဒီး စုကွံာ်ဘ့ၣ်ပိၤ ကျိဖးဒိၣ်ချံ စှၤဖျၢၣ် ဒ်န့ၣ်အိၣ်ဝဲ ဒီးတနီၤဟဲဃ့ၢ်တပူၤ ဒီးအသကိးဖီၣ်ချုးကဒါအိၣ်ဝဲန့ၣ်လီၤ. တၢ်ဝဲအံၤဒုးမၤဝဲသးကိးမံၤကိးမံၤလီၤ တဲဝဲဒၣ်. တနီၤနီၤန့ၣ်ဒုး ဟဲကၠီၤဝဲဒၣ်ဒီးကျိသ့ၣ်တဖၣ်န့ၣ် ပှၤဟ့ၣ်လီၤမၤစၢၤအီၤ ပှၤဆီၣ်ထွဲအသုဝဲသ့ၣ်တဖၣ်လၢစ့ပယီၤန့ၣ် အကလီ 30 ကး, မ့မ့ၢ်လၢ အဟဲဒၣ်တၢ်ထဲနီတဂၤပှံာ်တဘိဒူၣ်န့ၣ်ဒုး ပှၤဟ့ၣ်အီၤ 1 ကလီကး လၢစ့ပယီၤလီၤ. တနီၤနီၤန့ၣ်ဒီး တဲဝဲဒၣ်လၢတၢ်ဟဲစံၣ်ဟဲဃီၤအံၤန့ၣ်ဒီး ဟဲကၠီၤဃုာ်ဒီးစုမ့ၣ်ပိၢ်ဒီးကျိဖးဒိၣ်အချံ ဒီးအကစၢ်ကျိပာ်ဃုာ်စ့ၢ်ကီး တၢ်သ့ၣ်တဖၣ်န့ၣ်ဒုး ဆိကမိၣ်သးပှၤကဟ့ၣ်ဝဲဒၣ်လီၤဆီတစဲးသုနၤ. တနီၤနီၤန့ၣ်ဒုး တဲဝဲဒၣ်ဘၣ်တၢ်ဟဲစံၣ်ဖျိးယံၤ ဘၣ်ဆၣ်နာ်က့ စံၣ်ဝဲတပူၤဘၣ် အသကိးဖီၣ်ချုးန့ၢ်ခိၣ်ခံကဒါက့ၤအီၤလၢတၢ်ဘၢၣ်တီၤဒီးအိၣ်က့ၤ တဲဝဲ, ဒီးတၢ်ကွၢ်ကးလီၤ မ့မ့ၢ်ကန့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ ဆၢကတီၢ်ခဲအံၤ ကီးတရံးအ့ရှါကျဲမုၢ်သီတကပၤ မီၤစိရိၤဒုးယၤရဲၣ်ကျဲၤသုး ဝဲၤလီၢ်ခိၣ်သ့ၣ် စကခ 12 အပှၤ လါဝး ကျိဖးဒိၣ်လူၤ ခီၣ်သုးရ့ၣ် ခလရ 97 သုးရ့ၣ်သုးကလၢၤအပှၤတဖၣ် ခးဃီၤဝဲကျိဖးဒိၣ် ဟဲတၢၤလီၤဝဲ drone မ့ၣ်ပိၢ်တဖၣ် အါအါဂီၢ်ဂီၢ်န့ၣ်လီၤ. လၢဟီၣ်ခိၣ်မဲာ်ဖံးခိၣ်တကပၤ KNLA တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ် ဒီးမီၤစိရိၤသုးကျိၤဘၢၣ်စၢၤ တၢ်ဒုးဆဲးကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး တဲဝဲဒၣ်လၢပယီၤသုးကလၢၤလၢအိၣ်တ့ၢ်က့ၤသ့ၣ်တဖၣ် ကိးဝဲဒၣ် စကခ 12 အပှၤ လါဝးကျိဖးဒိၣ်လူၤ ခီၣ်သုးရ့ၣ် ခလရ 97 ပှၤသ့ၣ်တဖၣ်န့ၣ် တဲဝဲဒၣ်ခးကၠိလီၤဝဲဒၣ် ကျိဖးဒိၣ်လၢပပှၤသ့ၣ်တဖၣ်အအိၣ် ဝံၤဘျီန့ၣ်ဒီး တဘျီဘျီသူဃီၤဝဲဒၣ် drone မ့ၣ်ပိၢ်ဟဲတၢၤလီၤတၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်လၢန့ၣ်တကပၤန့ၣ်ဒုး တၢ်ဒုးကဲထီၣ်ဝဲဒၣ်ထီဘိလီၤ. ပမ့ၢ်တဲလၢတၢ်ကတိၤလၢလၢာ်န့ၣ် တၢ်ဟူးတၢ်ဂဲၤအိၣ်ဝဲဒၣ်ထီဘိန့ၣ်လီၤ. ဘၣ်ဆၣ်နာ်က့ဒီး ယကွၢ်ကဒါက့ၤလၢ ပသုးခိၣ်သ့ၣ်တဖၣ်န့ၣ်ဒုး အသုဝဲတၢ်ဘၣ်ယိၣ်ဘၣ်ဘှီတအိၣ်ဘၣ်. မ့ၢ်လိၣ်လၢအသုဝဲသ့ၣ်တဖၣ်န့ၣ် အိၣ်လံၤအိၣ်လီၤလၢတၢ်မဲာ်ညါလံဧါ. ယကွၢ်တၢ်ကီတၢ်ခဲတအိၣ်ဘၣ်လၢအသူဝဲသ့ၣ်တဖၣ်အဂီၢ် မ့မ့ၢ်လၢ ပဝဲဒၣ်ပဂီၢ်န့ၣ်ဒုး ဘၣ်တဘၣ်ပကသူၣ်ပိၢ်သးဝး ပကဖုထံဘျီကီၢ်သ့, ဘၣ်ဆၣ်နာ်က့လၢအသူဝဲသ့ၣ်တဖၣ်အဂီၢ်န့ၣ်ဒုး ယကွၢ် အ့အ့စ့စ့လီၤ, တၢ်မ့ၢ်သီၣ်တၢ်မ့ၢ်တဲထဲလဲၣ် ဘၣ်ဆၣ်နာ်က့ ဂၢၢ်ဂၢၢ်ခုၣ်ယုၢ်မုၢ်ပၢၢ်လီၤ. အဃိသတးဒီးန့ၣ်ဒီး ပဘၣ်စံးဘျုးစံးဖှိၣ်ဘၣ် ပပှၤဘၣ်မူဘၣ်ဒါသုးကျိၤ လၢန့ၣ်လၢဟံးမူဒါသ့ၣ်တဖၣ် Cobra မ့ၢ်ဂ့ၤ သုးခိၣ်ကၠီၤသဲၣ်သ့ၣ်တဖၣ်မ့ၢ်ဂ့ၤ, ဒီးလၢတသ့ၣ်ညါမံၤဘၣ်သ့ၣ်တဖၣ် ပှၤသ့ၣ်တဖၣ်န့ၣ် ဟံးမူဒါ မူးမူးနီၢ်နီၢ်လီၤ, လၢအိၣ်ဝဲဒၣ်လၢလီၢ်ကဝီၤဖဲဖဲန့ၣ်န့ၣ်, အဃိသတးဒီးန့ၣ်ဒီး ခီဖျိလၢတၢ်ဖံးသကိးတၢ်မၤသကိးဒ်အံၤအဃိန့ၣ် အောင်ဇေယျသုးကျိၤတခါအံၤ အိၣ်က့ၤဒၣ်တၢ်ထဲအမံၤလီၤ. အသဟီၣ်တအိၣ်ဘၣ်, အကၠိအကမီၤတအိၣ်ဘၣ်, အဂံၢ်ဘါတအိၣ်လၢၤဘၣ်, အပတီၢ်တုၤလၢအတၢ်န့ၣ် လၢကလီၤဆံးလီၤစှၤကွံာ်ဝဲဒၣ်ကွ့ၢ်ကွ့ၢ်တခီ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးဃာ်ဝဲဒၣ်ဖဲမဟါတနံၤလၢ KIC အဃိသတးဒီးန့ၣ်ဒီး ခီဖျိလၢကွဲးဝဲဒၣ်လၢပယီၤကျိာ်အဃိ အဝဲယ ဒ့ခွါသွံၣ်ဘှဲ ပကိးလၢမိၤဆိပျုၢ် အဝဲမၤစၢၤယၤ ဒုးကဲထီၣ်က့ၤဝဲဒၣ်လၢပှၤကညီအကျိာ် ဒီးယဟဲတဲပၠးဖးပၠးဂုာ်က့ၤတံၤသကိးလၢတၢ်တဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.